န့ၣ်နီၤ တဟါညါအံၤနီၤ ပသးခုဒီးစံးဘျုးဘၣ် တၢ်ထံတၢ်တီဒိၣ်မး လၢပန့ၢ်ဘၣ်တၢ်ဆၢကတီၢ် ဒီးတၢ်ခွဲးတၢ်ယာ်လၢပအိၣ်ဒီးပှၤသူၣ်ဂ့ၤသးဝါသ့ၣ်တဖၣ် ဒီးဆှၢဃီၤဝဲဒၣ်တၢ်တိစၢၤမၤစၢၤကၠိပတံၤတဂၤအံၤအစုပူၤ ဒီးပတံၤတဂၤအံၤပှ့ၤဝဲဒၣ် န့ၢ်ဝဲဒၣ်ပှၤသူၣ်ဒိၣ်စိနီၤ လၢတၢ်မဲာ်ညါသ့ၣ်တဖၣ် ဖျၢၣ်ခံဖိ အဝဲဟဲသံကွၢ်ယၤတၢ်လိၣ်ကအိၣ်လၢဖဲလဲၣ်တီလဲၣ်, ဒီးပမ့ၢ်ကွၢ်က့ၤအီၤဒီးတၢ်လိၣ်ဒ်အိၣ်ကီတီၤဒဲးလီၤ. ဘၣ်ဆၣ်သနာ်က့ပဘၣ်ဃူလၢတၢ် အနးကတၢၢ်တတီၤနီၤ, လၢသုးက့သၢခဲအံၤနီၤ ပှၤသုးမုၢ်သံၣ်ဘိလၢအိၣ်လၢတၢ်မဲာ်ညါသ့ၣ်တဖၣ်န့ၣ် အတၢ်ဖးနးညါနီၤ. အဃိန့ၣ်န့ၣ် ခဲကနံၣ်န့ၣ်နီၤ ပတံၤအဝဲဟဲကၠီၣ်ဃုာ်ဒီး အန့ၣ်သုးဖိအန့ၣ်ဖျၢၣ်ခံဖိသ့ၣ်တဖၣ်အံၤ ဒီးအးလီၤဝဲဒၣ်ဆူယစုပူၤ ဒီးစံးဘျုးဘၣ်က့ၤဝဲဒၣ် ဒီပုၢ်ဒီဝဲၢ်မိၢ်ပၢ်သရၣ်သမါသ့ၣ်တဖၣ် လၢသုဆီၣ်ထွဲမၤစၢၤတၢ် ဒီးသုတၢ်တိစၢၤမၤစၢၤန့ၣ် ဟဲတုၤလၢယအိၣ်ဂ့ၤဂ့ၤဘၣ်ဘၣ်လံ. ဒီးပှၤလၢအဆီၣ်ထွဲမၤစၢၤတၢ်န့ၣ်န့ၣ် ပကတဲဝဲဒၣ်ပတံၤကတဲပၠးပှၤနီၤ, မ့ၢ်ကၠီသူကၠီဝါမတၤလဲၣ် ဒီးတၢ်ရိရိမတၤလဲၣ်, ဒီးပစံးဘျုးသု ဒီးတၢ်တိစၢၤမၤစၢၤအံၤ မ့ၢ်တုၤလၢယအိၣ်ဒီး ယဆိကမိၣ်လၢပကလဲၤဟံးတၢ်ရဲၣ်ဒီး တသ့ဒံးဘၣ်ဘၣ်မနုၤ တၢ်တလါညါအံၤမူခိၣ်စူၤဖးဒိၣ်ဒံး, ပခီၣ်ဝဲဒၣ်လၢသုးခိၣ်တဂၤန့ၣ် ဟဲထံၣ်လိာ်သးဒီးယၤဘၣ်န့ၣ်န့ၣ် ယကအးလီၤက့ၤဝဲဒၣ်တၢ်သ့ၣ်တဖၣ်အံၤလၢ ပှၤခိၣ်ပှၤနၢ်စုပူၤ ဒီးပကမၢက့ၤဝဲဒၣ် ပကဒိးန့ၢ်ဂၤဒီးသု တၢ်ဂီၤအသီတပတီၢ် မ့ၢ်ယတၢ်ဒုးသ့ၣ်ညါန့ၣ်လီၤ. ခဲအံၤပအးလီၤဝဲဒၣ်ပတံၤနီၤ ကတဲပၠးပှၤတၢ်ရိရိလၢဆီၣ်ထွဲမၤစၢၤတၢ်သ့ၣ်တဖၣ်မး. ဝဲလၢမၤစၢၤန့ၣ် တမ့ၢ်တၢ်ကရၢကရိအဂၤဘၣ်, မ့ၢ်ဒၣ်တၢ်အိၣ်ဖှိၣ်ဖိ, ဝဲတၢ်အိၣ်ဖှိၣ်မီလီၢ်ခံမး, ဒီးပနၢ်ဟူဒီးပထံၣ်ဘၣ်လၢပပှၤကလုာ်သ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ, လၢသုးမုၢ်သံၣ်ဘိန့ၣ် ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲအါမး, မ့ၢ်တၢ်ကူတၢ်ကၤမ့ၢ်ဂ့ၤဒီး ပမၤစၢၤအဂၤတသ့ဘၣ်, ဘၣ်ဆၣ်ဒီးပပာ်ဖှိၣ်ထီၣ်လိာ်သးထဲတဂၤဂၤ, ဒီးပပှ့ၤန့ၢ်ထဲမး ထဲခါဖိသ့ၣ်တဖၣ်ဒီး ပဟဲဟ့ၣ်လီၤလၢပသရၣ်တဂၤအံၤ, ဒီးပနာ်လၢကကဲထီၣ်တၢ်ဘျုးဖှိၣ်လၢ ပဖိပလံၤသ့ၣ်တဖၣ်အဂီၢ်တနီၤမး, နာ်က့ဒီး တမ့ၢ်တၢ်အါတၢ်ဂီၢ်ဘၣ်, ဘၣ်ဆၣ်န့ၣ်က့ဒီးခါဆူညါန့ၣ်ဒီး မ့ၢ်ဘၣ်ဘျိးဘၣ်ဒါမ့ၢ် ဘၣ်ဂ့ၢ်ဘၣ်ကျိၤမး, မ့ၢ်လဲၤသးဘၣ်ဘျိးဘၣ်ဒါဒီး ဘၣ်ဘျိးဘၣ်တၢ်ဆိၣ်ဂ့ၤန့ၣ် ကဟဲအါထီၣ်ဒံးမးနီၤ, အဝဲန့ၣ်မ့ၢ်ဒၣ် မ့ၢ်တၢ်ဘျုးဒိၣ်မးလီၤ. အဆိကတၢၢ်ကိးဂၤဒဲး.